ဟါလၢအဂ့ၤ တမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤ ယဘၣ်စံးဘျုးတမူတကိး ဒီပုၢ်ဒီဝဲၢ်သ့ၣ်တဖၣ် လၢလူၤပိာ်ထွဲယၤ ကွၢ်ယတၢ်ကစီၣ်ထီဘိ, ခီဖျိလၢတနံၤညါအံၤ ယတဲလီၤတၢ်ကစီၣ်ထီၣ်ဘးတနံၣ်လံ အဃိသတးဒီး ဘၣ်စံးဘျုးစံးဖှိၣ် ပှၤကွၢ်တၢ်ဖိသ့ၣ်တဖၣ် ဘၣ်မနုၤအဃိသတးလဲၣ်န့ၣ် ယဆိကမိၣ်သးလၢ ပှၤကွၢ်တၢ်ဖိသ့ၣ်တဖၣ်မ့ၢ်တအိၣ်ဘၣ်န့ၣ် ပတဲလီၤတၢ်ကစီၣ်ကသ့ဝဲလဲၣ် မ့ၢ်ဧါ, နတဲလီၤတဘျီ ပှၤမ့ၢ်တကွၢ်, ပှၤမ့ၢ်တကွၢ်တဲခံဘျီ ပှၤမ့ၢ်တကွၢ်သၢဘျီဒီး ယဆိကမိၣ်သးဘၣ်ဒီး နဘၣ်ချံးထီၣ်နချီၣ် နဘၣ်ထူထီၣ်နချီၣ်က့ၤသုဘၣ်လီၤ. အဃိသတးဒီးန့ၣ် တၢ်ကစီၣ်လၢယတဲထီၣ်ဘးတနံၣ်အံၤန့ၣ် မ့ၢ်ဘၣ်ကွၢ်ကဒါက့ၤလၢအပူၤကွံာ်န့ၣ်လီၤ. တနံၣ်အတီၢ်ပူၤန့ၣ် ယတဲလီၤတၢ်ကစီၣ်န့ၣ် 200 ဘျဲၣ် ဘူးထီၣ်လၢ မ့ၢ်270လဲၣ် ယတိၢ်တန့ၢ်မး ဘၣ်ဆၣ်သနာ်က့ 200 ဘျဲၣ် ယတၢ်ကစီၣ်လၢယတဲလီၤန့ၣ်, ဒီးတၢ်လၢအမၤသးဒီးယၤန့ၣ် တၢ်ကစီၣ်တိခိၣ်ကတၢၢ်တခါလၢယတဲလီၤန့ၣ် ဖဲန့ၣ်ခါန့ၣ် DKBA လၢဘိၤဘံၣ်ကၠီၤသဲးဒီး စၣ်အီၣ်သ့ၣ်တဖၣ်န့ၣ် က့ၤသုးလီၤအသးလၢ အဝဲသုးက့ယဲၢ်အတၢ်ပၢ ယတဲလီၤတၢ်ကစီၣ်တခါန့ၣ် ဒီးဖဲန့ၣ်ခါန့ၣ် ယဟံးန့ၢ်လၢယွၤတၢ်ကစီၣ်, ယတဲလၢ ဘၣ်မတၤဒုးအဃိသတးလဲၣ် တၢ်ကစီၣ်လၢယတဲန့ၣ် အါဒၣ်တၢ်တက့ၢ် ယဟံးန့ၢ်ယွၤတၢ်ကစီၣ်လီၤနီၤ, တမ့ၢ်ယကစၢ်ဘံၣ်ထီၣ်မဲာ်တဲတၢ်တမ့ၢ်ဘၣ်. ဖဲန့ၣ်ခါန့ၣ် ယတဲလၢ ယွၤတၢ်ကစီၣ်န့ၣ်ကွဲးဝဲဒၣ်မ့ၢ်နီၤ, ကွဲးဝဲဒၣ်လၢ ကီၢ်သူလ့ၤ ပယီၤဒီး BGF ပာ်ဖှိၣ်လိာ်သးကလဲၤခးဝဲဒၣ် DKBA, DKBA န့ၣ် လၢအဝဲကဲဝဲဒၣ်သုးခိၣ်စၣ်အီၣ် ဘိၤဘံၣ်ကၠီၤသဲးသ့ၣ်တဖၣ်အဖှဲး, အဝဲန့ၣ်မ့ၢ်တၢ်ကစီၣ်တိခိၣ်တခါနီၤ လၢယတဲ ဒီးပှၤသ့ၣ်ညါယၤ, ဒီးတနံၤဃီန့ၣ် ယတဲဃုာ်စ့ၢ်ကီးဒီးတၢ်ကစီၣ်တခါလၢ အဝဲတရူးသ့ၣ်တဖၣ်န့ၣ် လဲၤဘျၢလီၤကျိၣ်စ့လၢ သုးခိၣ်ဆံၣ်သူးအတၢ်လီၢ် လၢ BGF အတၢ်လီၢ်ဖဲကိၢ်ကိၢ်, အဝဲန့ၣ်မ့ၢ်တၢ်ကစီၣ်တိခိၣ်တခါလၢယတဲလီၤ လၢပှၤစးထီၣ်သ့ၣ်ညါယၤ, ဒီးလၢစးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး တၢ်လၢအမၤသးဒီးယၤ အဂၤတမံၤကဒီးန့ၣ်ဒီး ဖဲတနံၣ်အတီၢ်ပူၤန့ၣ်မ့ၢ်နီၤ လၢစးထီၣ်လၢတနံၤဒီးလၢအပူၤကွံာ်တနံၣ်အတီၢ်ပူၤန့ၣ်ဒီး ပှၤထီထီၣ်ယခိၣ် ပှၤတ့န့ၢ်ယခိၣ်ဂီၤမ့ၢ်နီၤ ယခိၣ်သၣ်ဃံအဂီၤန့ၣ် ပှၤလဲၤကျးလီၤလၢ ပှၤပိာ်မုၣ်အကံၣ်ကးထံးအဂီၤ အဝဲန့ၣ်တၢ်မၤသးဒီးယၤတမံၤကဒီးစ့ၢ်ကီး, ဒီးတၢ်မၤကဒီးသးဒီးယၤတမံၤန့ၣ်လၢ ဖဲအပူၤကွံာ်နီၤ ပဃ့တၢ်မၤစၢၤလၢအံတုထၣ်အဂီၢ် လၢပကပှ့ၤဘုသး ပကဟ့ၣ်နီၤလီၤပှၤဘၣ်ကီဘၣ်ခဲသ့ၣ်တဖၣ်, ဒီးတၢ်တဘျီန့ၣ်ဒီး ယန့ၢ်ဘၣ်စ့ယိၤန့ၣ် တကလီၢ်လၢဘုသးပှ့ၤ, ဒီးလၢယကစၢ်ဂီၢ်နာ်က့ ယန့ၢ်ဘၣ် ထီၣ်ဘးတကလးညါသုနီၤ လီၤဂာ်ဘၣ်ယၤတၢ်တဘျီန့ၣ်, အဃိသတးဒီးအဝဲန့ၣ် ကတဲသ့ၣ်မးလၢ တၢ်လၢအမၤသးဒီးယၤလၢတနံၣ်အတီၢ်ပူၤ, လၢတနံၣ်အတီၢ်ပူၤ, အဃိသတးဒီးန့ၣ် ယဘၣ်စံးဘျုးဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်ခဲဆ့လီၤ, လၢအဲၣ်ဘၣ်ယၤ, တနီၤနီၤန့ၣ် တဲယၤစ့ၢ်ကီးလၢ Messenger ပူၤန့ၣ် လၢတကဲယသကိးဘၣ်န့ၣ် အီၤဆှၢန့ၢ်ယၤန့ၣ်, ဟ့ၣ် နၤနသွံၣ်ဒိၣ်လဲၣ်နၤ, ပဃ့ကဲသကိးဒီးနၤဒီး နတတူၢ်လိာ်ပှၤနီတဘျီ ဘၣ်မနုၤအဃိသတးလဲၣ်န့ၣ် ယတအဲၣ်ဒိးတူၢ်လိာ်ကြီသကိးအါအါဘၣ်, ယမ့ၢ်တူၢ်လိာ်န့ၣ် ယသကိးန့ၣ် ပှဲၤယဲၢ်ကထိဖးယံာ်ညါလံ, ပှဲၤဖးယံာ်လံ တၢ်မ့ၢ်တၢ်ယတတူၢ်လိာ်ဘၣ်, ခီဖျိလၢယကွၢ်ကဒါက့ၤနီၤ ယတဲလီၤတၢ်ကစီၣ်တဘျီလၢ်လၢ်န့ၣ်, ပှၤလၢအကဲသကိးဒီးယၤလၢအဟဲဆီၣ်န့ၢ်ယၤ like န့ၣ် တဘျီန့ၣ် အိၣ်ဒၣ်တကယၤ တကယၤဘျဲၣ်ခံကယၤလီၤ ဆူၣ်ကတၢၢ်လီၤ. အဂၤဖၣ်န့ၣ် ပှၤကညီလၢအဟဲဟ့ၣ်ယၤ like န့ၣ် တမ့ၢ်ယသကိးနီတဂၤဘၣ်, ယလူၤဆဲးကွၢ်ဝံၤလံ, တနီၤနီၤဒီးဘၣ်ဖဲဃ့ကဲသကိးဒီးယၤအဖၢမုၢ်, တနီၤနီၤဒီးတမ့ၢ်နီၢ်ဆိယသကိးဘၣ်. အဃိသတးဒီးန့ၣ် ယကနၣ်ကဒါက့ၤဒီး တၢ်ဝဲဒုးတလီၤတိၢ်တလီၤဆီဘၣ်, ကဲသကိးဂ့ၤ တကဲသကိးဘၣ်ဂ့ၤဂ့ၤဒီး တၢ်ပှၤဟဲဆီၣ်န့ၢ်ယၤ like ဒီး အိၣ်ဒၣ်တၢ်ပှၤအါဒၣ်တၢ်တက့ၢ်ဒီး ပှၤကညီလၢအတကဲယသကိးဘၣ်လီၤ. အဃိသတးန့ၣ်ဒီး ယတတူၢ်လိာ်ကြီကြီပှၤကညီလၢၤဘၣ်. ခီဖျိလၢယ video သနာ်က့ဒီး ယအိးထီၣ်ဝဲဒၣ်လၢပှၤကိးနီၢ်ဂၤဒဲးကွၢ်သ့, ကန့ၣ်မး, တမ့ၢ်ဃီလၢယမၤဃီလၢယသကိးသ့ၣ်တဖၣ်န့ၣ် ကွၢ်ဝဲဒၣ်သ့ထဲယသကိးလီၤ တမ့ၢ်ဒ်န့ၣ်ဘၣ်. အဃိသတးဒီးန့ၣ်ဒီး တဲဆါတဲဆါဒၣ်ဝဲဘၣ်နီတမံၤဘၣ်. တနံၤညါအံၤန့ၣ် ယအိၣ်ဒီးတၢ်ကစီၣ်ဖုၣ်ဖုၣ်ကိာ်ဖိတခါခံခါလၢယအဲၣ်ဒိးဟဲတဲပၠးဒီပုၢ်ဒီဝဲၢ်သ့ၣ်တဖၣ်, တၢ်တခါန့ၣ် ဟံးန့ၢ်လၢ ဘီကီးငါလၢ် တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢ Min Aung Hlaing စံး UN တအိၣ်ဒီးခွဲးယာ်လၢကဟဲစံၣ်ညီၣ်ကီၢ်ပယီၤအတၢ်အိၣ်သးဘၣ်. တၢ်ကစီၣ်ဆူမဲာ်ညါကွဲးဝဲဒၣ်ဒ်အံၤ, Min Aung Hlaing ပယီၤသုးခိၣ်ကျၢၢ်ဟဲထီၣ်ကတိၤလီၤတၢ် တိခိၣ်ကတၢၢ်တဘျီ စံးဝဲဒၣ်လၢ ကီၢ်စၢဖှိၣ်တဖၣ် ဒီး ကီၢ်စၢဖှိၣ်တဖၣ်တအိၣ်ဒီးခွဲးယာ် လၢကဟဲဂီၤစုဂီၤခီၣ်လၢကီၢ်ပယီၤအဂ့ၢ်ဘၣ်. ဒီးတတူၢ်လိာ်စ့ၢ်ကီးလၢ ကီၢ်စၢဖှိၣ်မၢသုးတဖၣ် တမၤဘၣ်ထွဲအသးဒီးထံဂ့ၢ်ကီၢ်ဂ့ၢ်ဘၣ်. အခီပညီန့ၣ်ဒီး တိခိၣ်န့ၣ် UN တဲဝဲတၢ်မဲာ်ညါလၢကျဲလၢအဂ့ၤကတၢၢ်တဘိန့ၣ် လၢပယီၤသုးသ့ၣ်တဖၣ်န့ၣ် မ်အသုတမၤဘၣ်ထွဲအသး ဒီးထံဂ့ၢ်ကီၢ်ဂ့ၢ်တဂ့ၤ. အဃိသတးဒီး မင်းအောင်လှိုင် တဲဝဲဒၣ်တၢ်ဝဲန့ၣ် သးတူၢ်လိာ်တသ့ဘၣ်. ဖဲ 23 ခွံ 2018 န့ၣ် မင်းအောင်လှိုင် ပယီၤသုးခိၣ်ကျၢၢ်ကတိၤလီၤတၢ်ဖဲတၢ်အိၣ်ဖှိၣ်သကိး လၢတၢ်လီၢ်တတီၤ ဖဲဝ့ၢ်လၣ်စ့ၣ် ယိၤဒိၣ်အကီၢ်စဲၣ် လၢတၢ်ကတိၤခဲလၢာ်အကျါတထံၣ် မင်းအောင်လှိုင် စံးဝဲဒၣ်လၢ ထံကီၢ်မ့ၢ်ဂ့ၤ, တၢ်ကရၢကရိမ့ၢ်ဂ့ၤ, ဒီးကရူၢ်ကရၢတဖုလၢ်လၢ်မ့ၢ်ဂ့ၤ, ကဟဲစံၣ်ညီၣ်ဆၢတဲာ်တၢ်ဂ့ၢ်တၢ်ကျိၤ လၢပထံလီၢ်ကီၢ်ပူၤ, ဒီးကဒုးနၢ်ပၢၢ်ကမၣ်ပှၤထံဖိကီၢ်ဖိ ဃုာ်ဒီးတၢ်ဂီၤစုဂီၤခီၣ်န့ၣ် တသ့ဘၣ်လ့ၤတက့ၢ်. အဝဲန့ၣ် မင်းအောင်လှိုင် အတၢ်ကတိၤနီၤ. ဒီးစံးကဒီးလၢဘၣ်မနုၤလၢ ပသုးမုၢ်သံၣ်ဘိတဖၣ် ဘၣ်အိၣ်ဒံးလၢတၢ်မၤထံဂ့ၢ်ကီၢ်ဂ့ၢ်လဲၣ်န့ၣ် မ့ၢ်လၢကီၢ်အါဘ့ၣ်လၢအကဲ democracy န့ၣ် သုးနာ်က့ အိၣ်ကျဲကျီၣ်အသးလၢပဒိၣ်အကျါန့ၣ်လီၤ. အဝဲန့ၣ် မင်းအောင်လှိုင် တဲဝဲဒၣ်လၢ UN န့ၣ် တဲဝဲဒၣ်လၢပယီၤအသုးန့ၣ် မ်အသုတအိၣ်ကျဲကျီၣ်လၢ အဝဲပဒိၣ်အတၢ်ဖံးတၢ်မၤအကျါတဂ့ၤ. မ့ၢ်ညါ မင်းအောင်လှိုင် တဲဝဲဒၣ်ဒီး ကီၢ်အါဘ့ၣ်ညါဒီးလၢဟီၣ်ခိၣ်ချၢအံၤန့ၣ် လၢအကဲ democracy န့ၣ် သုးအိၣ်ကျဲကျီၣ်မ့ၢ်လၢပဒိၣ်သ့ၣ်တဖၣ်အကျါန့ၣ် အဃိသတးဒီးအဝဲတဲဝဲဒၣ် အနီၢ်ကီၢ်လၢယိၤအတၢ်ကတိၤန့ၣ် သူဝဲဒၣ်ဖးဆူညါ တဲဝဲဒၣ်လၢ မင်းအောင်လှိုင် กร้าว တၢ်လၢ กร้าว န့ၣ် ခီပညီ ကတိၤဒူဒူ ကတိၤဆၢပ့ၢ်ကလာ်လီၤ. တၢ်ကတိၤလၢအဆူၣ်ဆူၣ်ကိၤကိၤလီၤ. အဝဲတဲဝဲဒၣ်လၢ ကီၢ်စၢဖှိၣ်သ့ၣ်တဖၣ်န့ၣ် မ်သုတဟဲဂီၤစုဂီၤခီၣ်ဘၣ်ဃးဒီးပယီၤအဂ့ၢ်အကျိၤ ပယီၤအကီၢ်အဂ့ၢ်အကျိၤတဂ့ၤ. အဲၣ်ဒိးတဲဝဲဒၣ်ဒ်န့ၣ်မ့ၢ်နီၤ. အဃိသတးဒီးန့ၣ် အနီၢ်ကီၢ်ဃီန့ၣ် ယဲဒၣ်ယထံၣ်ဃုာ်လၢ ပခိၣ်ပနၢ်သ့ၣ်တဖၣ်န့ၣ် ကဘၣ်ဟဲပာ်ဖျါထီၣ်သးစ့ၢ်ကီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤနီၤ. ဒီးဆူမဲာ်ညါတခါကဒီးန့ၣ် ယဟံးန့ၢ်လၢ Workpoint News, Workpoint News အဝဲပာ်ဖျါထီၣ်ဝဲဒၣ်တၢ်ဂီၤဖိတက့ၢ် ကွဲးဝဲဒၣ် UN အတၢ်ပာ်ဖျါ ကွဲးဝဲဒၣ် အခိၣ်တီန့ၣ် မၤသံဒွဲၣ်အူ မၤတရီတပါပှၤရိဟင်ဂျာသ့ၣ်တဖၣ်, အဝဲကွဲးပာ်ဖျါဝဲဘၣ်ဃးဒီး ရိဟင်ဂျာအဂ့ၢ် ဆံဆဲၣ်ထံၣ်, တၢတထံၣ်န့ၣ် ကွဲးဝဲဒၣ် ပှၤတကလးဂၤ ဘၣ်တၢ်မၤသံအီၤလၢခံလါအတီၢ်ပူၤ, အခီပညီရိဟင်ဂျာန့ၣ် အဂၤတကလးန့ၣ် ဘၣ်တၢ်မၤသံအီၤလၢတလါ အဝံသးစူၤလၢခံလါအတီၢ်ပူၤန့ၣ်လီၤ. ခံထံၣ်ထံၣ်န့ၣ် သဝီအဖျၢၣ် 400 ဘၣ်တၢ်မၤလီၤပှီၢ်ဒွဲၣ်အူ ဒီးမၤဟးဂီၤလီၤမၢ်ကွံာ်လၢဟီၣ်ခိၣ်ဂီၤအပူၤန့ၣ်လီၤ. ယိၤတဲဝဲဒၣ်လၢ หายไปจากแผนที่ အခီပညီန့ၣ် ဒီပုၢ်ဒီဝဲၢ်သ့ၣ်တဖၣ် မ့မ့ၢ်ပှၤလၢအသူ Google Earth သုမ့ၢ်နုာ်လီၤကွၢ်ဘၣ်ဃးဒီး ရခိုင် ရခိုင်အကီၢ်စဲၣ်, သုမ့ၢ် zoom လီၤဘူးထီၣ်ဘူးထီၣ်ဘူးထီၣ်န့ၣ် တၢ်လီၢ်လၢပှၤအိၣ်ဒီး ရိဟင်ဂျာအအိၣ်တၢ်အလီၢ်န့ၣ် ဖဲန့ၣ်န့ၣ် တဲဝဲဒၣ်လၢသဝီအဖျၢၣ် 400 န့ၣ် လီၤမၢ်ကွံာ်ဝဲဒၣ်လၢ Google Earth န့ၣ်လီၤ. အခီပညီန့ၣ် ဘၣ်တၢ်မၤဟးဂီၤ ဘၣ်တၢ်ဒွဲၣ်အူကွံာ် ဒူသဝီသ့ၣ်တဖၣ်အံၤခဲလၢာ်န့ၣ် အဖျၢၣ် 400 န့ၣ်လီၤ. ပှၤမၤတၢ်ဒုးတလိၣ်တဲဘၣ်နီၤ, မ့ၢ်ဒၣ်တၢ်ပယီၤသုးပဒိၣ်လၢအအၢအသီတဖုအံၤလီၤ. သၢန့ၣ် ဖိသၣ်သ့ၣ်တဖၣ်ဘၣ်တၢ်ဆီၣ်ဖျိးနုာ်ဆူ ဟံၣ်လၢမ့ၣ်အူအီၣ်ကွံာ်အပူၤန့ၣ်လီၤ. အခီပညီန့ၣ် ဖဲပယီၤ နီၢ်ကံၣ်နီၢ်လဲၤနီၢ်ဟးကွံာ်ပှၤရိဟင်ဂျာသ့ၣ်တဖၣ်အဆၢကတီၢ်ခါန့ၣ် ဒွဲၣ်အူကွံာ်ဝဲဒၣ်ဟံၣ်န့ၣ် တၢ်မၤနီၣ်မၤဃါအိၣ်လၢတဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် ဆီၣ်ဖျိးကွံာ်ဝဲဒၣ် ရိဟင်ဂျာအဖိအလံၤလၢအနီၢ်ဆံးသ့ၣ်တဖၣ်န့ၣ် လၢဟံၣ်လၢအူအီၣ်သ့ၣ်တဖၣ်န့ၣ် အပူၤ, လၢမ့ၣ်အူအပူၤန့ၣ်သ့န့ၣ်, အဃိသတးဒီးအဝဲန့ၣ် မ့ၢ်တၢ်တခါလၢမၤတမုာ်ပသးဘၣ် ပကနၣ်န့ၣ် လီၤသူၣ်ဘၣ်ဒိလီၤသးဘၣ်ဒိဒိၣ်မးနီၤ, ဖိသၣ်နီၢ်ဆံးကီးလီၤတကျၢၤတၢ်နီတမံၤဘၣ်. ဘၣ်မနုၤဃိသတးလဲၣ် နဘၣ်မၤလီၤတူာ် ဘၣ်မၤလီၤဆ့ နဘၣ်မၤအၢမၤသီအသွဲသ့ၣ်တဖၣ်န့ၣ် တဘၢဘၢအံၤညါ, ဒီးလွံၢ်န့ၣ် ပိာ်မုၣ်တဖၣ် ဘၣ်တၢ်မၤတရီတပါအီၤ, ဘၣ်တၢ်ဆၢတ့ၢ်အီၤလၢသ့ၣ်ထူၣ်အလိၤ, ဆၢဝဲဒၣ်အခိၣ်သူဒီးသ့ၣ်ထူၣ်အလိၤစ့ၢ်ကီး. ဖဲတၢ်မၤတရီတပါပှၤရိဟင်ဂျာအပိာ်မုၣ်သ့ၣ်တဖၣ်န့ၣ် တဲဝဲဒၣ် ပိာ်မုၣ်လၢအခိၣ်သူထီသ့ၣ်တဖၣ်န့ၣ် ဘၣ်တၢ်ကၢတ့ၢ်ဝဲဒၣ်အခိၣ်သူန့ၣ်ဒီးသ့ၣ်ထူၣ်လိၤ, ကမ့ၢ်ပှၤပာ်လီၤကစဲၤလီၤသၢနီၤ, ဘျီန့ၣ် ပှၤမၤတရီတပါအီၤ မ့ၢ်ဘျီန့ၣ် တနီၤန့ၣ် ပှၤကၢတ့ၢ်အီၤလၢသ့ၣ်ကပၤန့ၣ် ပှၤမၤတရီတပါအီၤလဲၤလူၤ. အဝဲန့ၣ်မ့ၢ်တၢ်မၤလၢအအၢအသီ, မ့ၢ်တၢ်မၤဆါသးပှၤဂၤ လၢတမ့ၢ်အကလုာ်ဘၣ်, မၤသးနးန့ၢ်ဒံးဆၣ်ဖိကီၢ်ဖိဒံး, ဆၣ်ဖိကီၢ်ဖိန့ၣ် ပတထံၣ်ဘၣ်လၢကျီန့ၣ် ဝဲပနၢ်ဘၣ် တဲညီလိၤလိၤ ကန့ၣ်မ့ၢ်နီၤ. အဃိသတးဒီး ပှၤတမၤအၢပှၤတမၤသီလိာ်သးထဲန့ၣ်ညါဘၣ်. အဝဲန့ၣ်ပယီၤအတၢ်မၤန့ၣ်လီၤ. ဒီးယဲၢ်န့ၣ် ပာ်ဖျါထီၣ်တဲဝဲဒၣ်လၢပိာ်မုၣ်လၢအသံသ့ၣ်တဖၣ်န့ၣ် အသွံၣ်လီၤလၢအကံၢ်ကါထံး ပှဲၤမးသဝီပူၤန့ၣ်လီၤ. အခီပညီန့ၣ်ဒီး ပှၤထံၣ်ဝဲဒၣ်ပိာ်မုၣ်လၢအသံသ့ၣ်တဖၣ်န့ၣ် အကၠိၣ်လၢသဝီပူၤန့ၣ် လၢအသံအါဒီဒူၣ်ဒီထၢသ့ၣ်တဖၣ်အံၤန့ၣ် တဲဝဲဒၣ် အကံၢ်ကါထံးန့ၣ် ပှဲၤမးဒီးတၢ်သွံၣ်အံၤန့ၣ်လီၤ. အခီပညီန့ၣ် ကဘၣ်တၢ်မၤတရီတပါအီၤ အၢအၢသီသီ နးနးကျံၤကျံၤဆံးဒိၣ်လဲၣ် လၢပတဲလၢအဂ့ၢ်အကျိၤတသ့လၢၤဘၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်အၢတၢ်သီဒိၣ်မးန့ၣ်လီၤ. တမ့ၢ်လၢပှၤကညီအသူၣ်အသးအမၤတၢ်ဘၣ်. နးန့ၣ်န့ၣ် ဆၣ်ဖိကီၢ်ဖိအသူၣ်သးဒံး. ဒီးဃုထံၣ်အကတၢၢ်တထံၣ်န့ၣ် တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ပာ်လီၤဝဲဒၣ်မ့ၣ်ပိၢ်လၢကျဲ, ကျဲလၢပှၤရိဟင်ဂျာသူဝဲလၢအသးသမူကပူၤဖျဲးအဂီၢ်န့ၣ်လီၤ. အခီပညီန့ၣ် ပယီၤသုးသ့ၣ်တဖၣ်န့ၣ် သ့ၣ်ညါဝဲဒၣ်မ့ၢ်ဧါ ဖဲအဝဲလဲၤဒွဲၣ်ဝဲဒၣ်ပှၤဒူသဝီမ့ၢ်ဂ့ၤ လဲၤနီၢ်ကံၣ်ထီၣ်ပှၤဒူသဝီသ့ၣ်တဖၣ်မ့ၢ်ဂ့ၤန့ၣ် အဆၢကတီၢ်ခါန့ၣ် ပယီၤသုးသ့ၣ်တဖၣ်သ့ၣ်ညါဝဲဒၣ်လၢရိဟင်ဂျာန့ၣ် ကဘၣ်စံၣ်ကျဲဝဲအံၤလီၤ ကဘၣ်က့ၤစံၣ်ကျဲတဘိတဘိအံၤန့ၣ် လဲၤပာ်လီၤဃာ်ဒၣ်ဝဲမ့ၣ်ပိၢ်န့ၣ် လၢကျဲသ့ၣ်တဖၣ်န့ၣ် ဒ်သိးဒီးပှၤရိဟင်ဂျာသ့ၣ်တဖၣ်န့ၣ် လဲၤဒီးကယီၢ်ဘၣ်ဝဲဒၣ်မ့ၣ်ပိၢ်ဒီးအခီၣ်ကတူာ်ကဘၣ်ဒိကဘၣ်ထံးကသံဝဲဒၣ်န့ၣ်လီၤ. အဃိသတးဒီးအဝဲန့ၣ် မ့ၢ်တၢ်အၢတၢ်သီဖးဒိၣ်တခါလၢပယီၤကလုာ်ပကိးလၢမီၤစိရိၤ အတၢ်အၢတၢ်သီလၢအမၤတ့ၢ်လံပှၤရိဟင်ဂျာ ဒ်သိးဒီးအမၤတ့ၢ်လံပှၤကညီစ့ၢ်ကီးလီၤ. ခီဖျိလၢအမၤပှၤကညီအဆၢကတီၢ်ဖဲန့ၣ်အခါန့ၣ် တမ့ၢ် social media အဆၢကတီၢ်ဘၣ်. အဃိသတးဒီးန့ၣ်ဒီး ဟီၣ်ခိၣ်တထံၣ်တသ့ၣ်ညါဝဲဒၣ်ဘၣ်. ဒီးယကွဲးအါထီၣ်က့ၤလၢအလီၢ်ခံကတၢၢ်တစဲးဖိ အဝဲအံၤ မ့ၢ်တၢ်နီၢ်ကံၣ် မ့ၢ်တၢ်ဆီၣ်သနံး မ့ၢ်တၢ်မၤဟးဂီၤ မ့ၢ်တၢ်ဒွဲၣ်အူ မ့ၢ်တၢ်မၤတရီတပါ မ့ၢ်တၢ်မၤသံ ခဲလၢာ် မ့ၢ်တၢ်မၤလီၤတူာ်ကွံာ် ပှၤရိဟင်ဂျာအကလုာ်န့ၣ်လီၤ. အဃိသတးဒီးန့ၣ် ယဲဒၣ်န့ၣ် ယထံၣ်ဃုာ်စ့ၢ်ကီးဒ်ပသရၣ်မုၣ်စံးဖိရၤ ဒ်သိးဒီးပသုးခိၣ်နၢၤဒါ ဟဲပာ်ဖျါထီၣ်အသး လၢဆၢကတီၢ်ခါအံၤ လၢအလိၤသးဒီး UN ဂဲၤဝဲဒၣ်ပယီၤသုးသ့ၣ်တဖၣ်အခိၣ်အနၢ်န့ၣ် ပဝဲဒၣ်နီၢ်ကီၢ်ယဆၢမုၢ်လၢ်လၢတမ့ၢ်ထဲသရၣ်မုၣ်စံးဖိရၤ တမ့ၢ်ထဲသုးခိၣ်နၢၤဒါဘၣ်. ယဆၢထံၣ်လၢပခိၣ်ပနၢ်သ့ၣ်တဖၣ်န့ၣ် ဂဲၤဆၢထၢၣ်မၤသကိးတၢ် ဘၣ်မနုၤအဃိသတးလဲၣ် တၢ်ဆၢကတီၢ်ဖဲအံၤခါန့ၣ် ဘၣ်ဖဲမ့ၣ်အူကိၢ်ဆၢကတီၢ်ခါလီၤ. ပဘၣ်ဂဲၤဆၢထၢၣ် ပာ်ဖျါထီၣ်စ့ၢ်ကီးပတၢ်ထံၣ် ပဘၣ်ပာ်ဖျါထီၣ်စ့ၢ်ကီးလၢ ပယီၤသ့ၣ်တဖၣ်န့ၣ် အတၢ်အၢတၢ်သီလၢအမၤဝဲဒၣ်န့ၣ် ပတူၢ်လိာ်တသ့ဘၣ်. အနီၢ်ကီၢ်န့ၣ် ယဆၢထံၣ်ဒ်န့ၣ်စ့ၢ်ကီး ယဆၢထံၣ်ဒ်န့ၣ်စ့ၢ်ကီး ဘၣ်ဆၣ်နာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤ အိၣ်က့ၤလၢပခိၣ်ပနၢ်သ့ၣ်တဖၣ် အတၢ် ပကတဲဒ်လဲၣ် အတၢ်စံၣ်ညီၣ်တဲာ် လၢကမၤဝဲဒၣ်ဒ်လဲၣ်ဒ်လဲၣ်န့ၣ်လီၤ. တနံၤညါအံၤ မ့ၢ်တၢ်ကစီၣ်ထီၣ်ဘးတနံၣ် အတၢ်ကစီၣ်တခါ အဃိသတးဒီး စံးဘျုးဒီပုၢ်ဒီဝဲၢ်သ့ၣ်တဖၣ်ကိးနီၢ်ဂၤဒဲး လၢကွၢ်ယတၢ်ကစီၣ်န့ၣ်လီၤ. တနံၤညါအံၤ ကတိၤဘၣ်စၢၤပှဲၤအံၤလီၤ. တၢ်ဘျုးလီၤ.